ဒီးဟါလၢအဂ့ၤ ဟါလၢအဂ့ၤ ကဒီးတဘျီဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ Multi Choice Online တၢ်ကစီၣ်ပာ်လီၤဝဲဒၣ်နီၤ လၢတနံၤညါအံၤ လါထီၣ် 9 သီ 7 လါ 2026 တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် พิพิธภัณฑ์ไดโนเสาร์ภูเวียง กรม ภูเวียง กรมทรัพยากรธรณี ဘၣ်ဃးဝဲဒၣ်လၢပာ်ဖျါထီၣ်ဝဲအခိၣ်တီတဲဝဲဒၣ် ပှၤကူၣ်ဘၣ်ကူၣ်သ့ ယိၤအပှၤကူၣ်ဘၣ်ကူၣ်သ့ လၢအဃုသ့ၣ်ညါတၢ်လၢခံလၢပျၢၤသ့ၣ်တဖၣ် တၢ်လၢဟီၣ်ခိၣ်ဖီလာ်သ့ၣ်တဖၣ် ထံၣ်န့ၢ်ကဒီးဝဲဒၣ် dinosaur တၢ်လၢ dinosaur ဒီးနၢ်ဟူထဲအမံၤလီၤ တထံၣ်အမိၢ်ပှၢ်ဘၣ် ထံၣ်လၢတၢ်ဂီၤမူပူၤ ပာ်ထွဲထီၣ်ဝဲဒၣ်န့ၣ်လီၤ. အမံၤအိၣ်အါမး အအီၣ်တၢ်ဖံးတၢ်ညၣ်ဒီးအိၣ် အအီၣ်တၢ်ဒိးတၢ်လၣ်ဒီးအိၣ် အကီၢ်ယူၢ်ဘိဖးထီဒီးအိၣ် အလီၤပျံၤလီၤဖုးဒီးအိၣ် အဝဲဒၣ်န့ၣ် dinosaur ပမ့ၢ်ကိး dinosaur ဒီးပသ့ၣ်ညါလီၤနီၤ. အဃိသတးန့ၣ် တဲဝဲဒၣ် ယိၤအပှၤကူၣ်ဘၣ်ကူၣ်သ့ လၢအဃုသ့ၣ်ညါတၢ်သ့ၣ်တဖၣ် ထံၣ်ဝဲဒၣ် dinosaur 15 ဘိတဘိ ယုၢ်ဝဲအမံၤလၢ Aucasaurus နီၤ Aucasaurus kalansingsensis ဘၣ်မတၤဒ်လဲၣ် ယုၢ်ဝဲမံၤလၢ kalansing လဲၣ် အဝဲဒၣ်ဃုသ့ၣ်ညါဝဲထံၣ်ဝဲဒၣ်လၢ Kalasin အဟီၣ်ကဝီၤအလီၢ် ကီၢ်ရ့ၣ်လၢ Kalasin ဒီးတၢ်လီၢ်တၢ်ကျဲခီန့ၣ် ဖူ ကရဒု တၢ်လီၢ်တၢ်ကျဲန့ၣ် တၢ်လီၢ်ဖဲန့ၣ်န့ၣ် ပှၤကူၣ်ဘၣ်ကူၣ်သ့စံးဝဲဒၣ်လၢပဃုသ့ၣ်ညါအီၤ ပထံၣ်န့ၢ်တၢ်လီၢ်လံၤတဘျုးဘျီလံ. အခီပညီဆၣ်ဖိကီၢ်ဖိလၢအဒူအကိၤအအီၣ်တူၢ်အီၣ်ကလီတၢ် လၢခဲခဲအံၤတအိၣ်လၢၤဘၣ်. ဘၣ်ဆၣ်သနာ်က့ ပဃုခူၣ်က့ၤလၢအဖီလာ်လၢကဆူးကတ့ၤ ဟီၣ်ခိၣ်အဖီလာ်န့ၣ် ပထံၣ်က့ၤအဃံ ကိးဝဲဒၣ်ကဒူးစးလၤ အဃံဖးထီဖးဒိၣ် ဒီးတၢ်တဘိအံၤ ယုၢ်ဝဲအမံၤလၢ Aucasaurus kalasingensis နီၤ ဒီပုၢ်ဝဲၢ်နာ်တနာ်သ့ၣ်ညါဘၣ် တၢ်ပှၤကိးလီၤဝါန့ၣ် ဃုသ့ၣ်ညါဝဲထံၣ်ဝဲက့ၤ ထံၣ်က့ၤဝဲန့ၣ်အဃံ အခၣ်ဃံပူၤကုာ်ပူၤကုာ်ဒီးက့ၤထီထီၣ်ဝဲ ဘၣ်ဆၣ်တၢ်တဘိညါအံၤ တဲဝဲဒၣ် အဝဲဒၣ်တၢ်အိၣ်ဝဲ ကူကူလၢလၢခဲလၢာ်ခဲဆ့လီၤ တဲဝဲဒၣ်နီၤ. အဝဲဒၣ်မ့ၢ်ဝဲဒၣ် dinosaur နီၤ dinosaur လၢအကိာ်ဘိထီ အသီတကလုာ်လၢဟီၣ်ခိၣ်တဘ့ၣ်ချၢဃံလၢတၢ်ဃုသ့ၣ်ညါအီၤနီၤ တဲဝဲဒၣ် အတၢ်တရၢးပၠးကွၢ်ဝဲန့ၣ် မၤကွၢ်ဝဲဒီး technology န့ၣ် ကဘၣ်မ့ၢ်ဝဲဒၣ် အတၢ်မိၢ်ပှၢ်န့ၣ် ကဘီ ဒ်သိးထူန့ၣ် တဲဝဲဒၣ် တဲဝဲဒ်န့ၣ် အဝဲဒၣ်ကမ့ၢ်ဝဲဒၣ်တၢ်လဲၤထီၣ်လဲၤထီ အခ့အဆၢကတီၢ်လၢတၢ်ဃုထံၣ်တဘျီညါအံၤန့ၣ်လီၤ. အနံၣ်အလါခီန့ၣ် မၤကွၢ်က့ၤဝဲဒၣ်လၢ technology ဒီး scan ဝဲဒၣ်လၢ စဲးဖီကဟၣ်လၢအပတီၢ်ထီန့ၣ် စဲးဖီကဟၣ်တမ့ၢ်ဘၣ် တၢ်ကူၣ်ဘၣ်ကူၣ်သ့အခိၣ်နူာ်လၢအပတီၢ်ထီန့ၣ် အတၢ်နံၣ်အိၣ်ဝဲဒၣ် အကကွဲၢ် 150 နံၣ် ကဲထီၣ်သးသ့အီၤဒီပုၢ်ဝဲၢ်နီၤ. ဒီးဖဲလၢ ပကတဲဒ်လဲၣ်နီၤ ဃုထံၣ်ကဒီးဝဲဒၣ် န့ၢ်ကဒီးဝဲဒၣ်လၢအသီတဘိလၢ ယုၢ်ဝဲအမံၤဒ်သိးတဲမကီၢ်န့ၣ် Aucasaurus kalasingensis နီၤ အဝဲဒၣ်အံၤ မ့ၢ်ဝဲဒၣ်တၢ်သူၣ်ခုသးခု လၢပှၤကူၣ်ဘၣ်ကူၣ်သ့လၢအဃုသ့ၣ်ညါတၢ် ဒီးပၣ်ဃုာ်ဒီးပှၤကွဲးတၢ်သ့ၣ်တဖၣ် စံးဝဲဒၣ် ဒ်လဲၣ်န့ၣ် စံးဝဲဒၣ်လၢ ပှၤအါဂၤကတိၤဒုၣ်ဒွဲၣ် ကတိၤဆါပတၢ်ဃုသ့ၣ်ညါ လၢတကဲဘျုးဘၣ် အလၢာ်ဂီၤကျိၣ်စ့တယာ် အလၢာ်ဂီၤဃုာ်ဒီး ထံကီၢ်အစ့တယာ် ဘၣ်ဃးလၢတၢ်ဃုသ့ၣ်ညါလၢ technology သ့ၣ်တဖၣ် ဘၣ်ဆၣ်သနာ်က့ ပတၢ်ဃုသ့ၣ်ညါအဝဲအံၤန့ၣ် ဒုးနဲၣ်က့ၤပှၤ နံၣ်လၢပူၤကွံာ်လၢအကကွဲၢ်ကကွဲၢ်သ့ၣ်တဖၣ်န့ၣ် တၢ်မတၤဒုးအိၣ်လၢဟီၣ်ကဝီၤဝဲအံၤလဲၣ်. တၢ်မတၤဒုးအိၣ်လၢဟီၣ်ခိၣ်တဘ့ၣ်အချၢဃံလၢအလီၤပျံၤလီၤဖုးလဲၣ်. ဒီးမ့ၢ်အိၣ်ဘၣ်လၢမုၢ်မဆါတနံၤညါဒီး ပှၤဟီၣ်ခိၣ်ဖိနာ်, ပှၤဟီၣ်ခိၣ်ဖိနာ်, ပထံၣ်က့ၤလၢတၢ်ဂီၤမူပူၤန့ၣ်, ဒီးအဝဲ တီလီၤဝဲဒၣ် ရၤလီၤဝဲဒၣ် တကုဟီၣ်ခိၣ်ဒီဘ့ၣ် ဘၣ်ဃးလၢတၢ်ဃုသ့ၣ်ညါဝဲဒၣ် dinosaur တဘျီညါအံၤ, တဲဝဲဒၣ်တၢ်မၤဝဲအသးဒ်သိးလၢ ယုၢ်ဝဲမံၤလၢ Auca န့ၣ် အခီပညီလၢ great အကျီၢ်, အခီပညီလၢဂုၢ် တဲဝဲဒၣ် အဝဲဒၣ်ဟးဝဲဒၣ်လၢအသးနါပှၢ်, ဒီးမၤသးဒ်သိး ခွံအိၣ်ဒီးအစု အခီၣ်စ့ၢ်ကီး အမိၢ်ပှၢ် ဒီးအကိာ်ဘိန့ၣ်ထီဝဲဒၣ်တုၤသိးသိးန့ၣ်လီၤ. Dinosaur ဒီး ပ ဖိသၣ်ကွၢ်ဝဲမုာ်က့ၤမး လၢတၢ်ဂီၤမူကါ, ဝဲပကွၢ်ဒီးပပာ်လၢတၢ်လိာ်ကွဲ ဘၣ်ဆၣ်သနာ်က့ လၢခံလၢပျၢၤ အိၣ်ဝဲဒၣ်သ့န့ၣ်လီၤ. မ့ၢ်တအိၣ်ဘၣ် ပှၤတထံၣ်ဝဲဒၣ်အဃံဘၣ်. အဃိသတးန့ၣ် မ့မ့ၢ်လၢပတၢ် ဆိကမိၣ်ဒီး ဘၣ်မတၤဒုလၢအတအိၣ်မူလၢၤဘၣ်ခဲအံၤလဲၣ်. တၢ်ဟ့ၣ်ထီၣ်ပတၢ်ဆိကမိၣ်န့ၣ် ဆၣ်ဖိကီၢ်ဖိတကလုာ်မ့ၢ်တၢ်လၢအလီၤပျံၤဒိၣ်မး. အဝဲကဘၣ်သံလီၤတူာ်လီၤဆ့ကဝဲလၢထံလုၢ်ဘၢတၢ်, လၢစီၤနိအၤစိ, ဖဲလၢယွၤစံၣ်ညီၣ်ဟီၣ်ခိၣ်လၢထံလုၢ်ဘၢတၢ်, ဆၣ်ဖိကီၢ်ဖိလၢအအၢအသီသ့ၣ်တဖၣ်န့ၣ် ကကၠီလီၤဝဲလၢအယူၤသ့အိၣ်, အဟးလၢခီၣ်သ့အိၣ်, အီၣ်တၢ်ဖံးတၢ်ညၣ်အိၣ်, အီၣ်တူၢ်အီၣ်ကလီၤတၢ်ခဲလၢာ်ခဲဆ့အိၣ်. အဃိသတးန့ၣ် ထံလုၢ်ဘၢဟီၣ်ခိၣ်ဒီတဘ့ၣ်ညါဒီး အဝဲ တၢ်ထံတၢ်တီကမၤလီၤမၢ်ကမၤသံကွံာ်ဝဲဖဲန့ၣ်, ဒ်သိးလၢတကဲထီၣ်လၢတၢ်လီၤပျံၤလီၤဖုး လၢပှၤကညီလၢအပူၤဖျဲးက့ၤ ဃိးဂၤအဂီၢ် ဒီးဆၣ်ဖိကီၢ်ဖိအဂၤအဂီၢ်န့ၣ်တဂ့ၤ. မ့ၢ်ဝဲဒၣ်န့ၣ် တၢ်ဆှၢယတၢ်ဆိကမိၣ်ဒ်န့ၣ်နီၤ, တမ့ၢ်ဖုးသ့အသ့ၣ်ညါဘၣ်. သနာ်က့ တဲဝဲဒၣ်သူအီၤဝဲ technology CT scan န့ၣ် ဒွးကွၢ်ဝဲဒၣ်ဒီးအဃံအကွဲန့ၣ် အဝဲအနံၣ်အလါန့ၣ် သ့ၣ်ညါဝဲတဘျီဃီဒီးအက့ၢ်အဂီၤန့ၣ် အဝဲထီထီၣ်က့ၤဝဲဒၣ် 151 ကကွဲၢ်ဒုး အနံၣ် 151 ကကွဲၢ်ဒုး ပှၤတမီမူသးကနၣ်ဘၣ်. ဘၣ်ဆၣ်ပမ့ၢ်က့ၤ စဲးကွၢ်က့ၤလၢ Bible အတၢ်စံၣ်စိၤတဲစိၤဒုး ပတဲတဘၣ်ဘၣ်. တၢ်သူတၢ်ပှိၤ တၢ်ထံတၢ်တီအမုၢ်နံၤ ဒီးဟီၣ်ခိၣ်တဘ့ၣ်အမုၢ်နံၤန့ၣ် ကွၢ်လီၤအသးန့ၣ်လီၤ. ကဲထီၣ်သးသ့ ဒီးပှၤကူၣ်ဘၣ်ကူၣ်သ့တဖုဒီး အဝဲမဲာ်သၣ်နၤဒ့ဒီး ဖျါဂ့ၤဝဲန့ၣ် လၢအဝဲတၢ်ဃုသ့ၣ်ညါအဂီၢ်, ဒီးပှၤလၢအအဲၣ်တၢ်ဃုသ့ၣ်ညါသ့ၣ်တဖၣ် အဝဲဟ့ၣ်လီၤစ့ၢ်ကီးဝဲဒၣ်စ့တယာ်လၢကလဲၤဃုသ့ၣ်ညါအါထီၣ်ဒံးတၢ်လၢအပူၤကွံာ်သ့ၣ်တဖၣ်အအိၣ် အကဲထီၣ်သးလၢခံလၢပျၢၤသ့ၣ်တဖၣ် လၢပှၤကညီတချုးန့ၢ်ဝဲဘၣ်သ့ၣ်တဖၣ်န့ၣ်လီၤ. တၢ်ပမ့ၢ်ကွၢ်က့ၤဆူတၢ်ဘၣ်တ့ အဝဲအံၤမးတသ့ၣ်ညါဘၣ်, ဘၣ်ဃုခူၣ်ဘၣ်တရၢးကွၢ်က့ၤ, ဘၣ်ခါမးဆ့ၣ်ကွၢ်က့ၤ, ဘၣ်ထွ့ထီၣ်က့ၤအပိၢ်အစၢ်ဒ်န့ၣ်, မတၤတဂၤဆူတၢ်ဘၣ်တ့ ပှၤလၢတ့လီၤတၢ်တဂၤန့ၣ် အကဒိၣ်ဆံးဒိၣ်လဲၣ်, အစိအကမီၤကဒိၣ်ဆံးဒိၣ်လဲၣ်. အဝဲန့ၣ်ကဲထီၣ်စ့ၢ်ကီး ဒုးဆိတၢ်ဆိကမိၣ်လၢ နၢ်ပှၤသ့ၣ်တဖၣ်အပူၤန့ၣ်လီၤ. တၢ်တ့လီၤပာ်လီၤမ့ၢ်တအိၣ်ဘၣ် တၢ်သ့ၣ်တဖၣ်အံၤကဲထီၣ်ဝဲတသ့ဘၣ်. ဒီးခီဖျိဝဲဒၣ်လၢတၢ်သ့ၣ်တဖၣ်အံၤန့ၣ် အိၣ်ဒီးတၢ်ဒူတၢ်ဃိၤ လၢကမၤလီၤတူာ်လီၤဆ့ကွံာ်ဆၣ်ဖိကီၢ်ဖိကလုာ်ကါဃၢၤလၢဃုာ်ဒီး ပှၤဒူလၢခိၣ်ဖိအဃိသတးန့ၣ်, တၢ်ထံတၢ်တီဘၣ်စံၣ်ညီၣ်, တၢ်စံၣ်ညီၣ်သံကွံာ် ပှၤအၢပှၤသီဒီးဆၣ်ဖိကီၢ်ဖိလၢအအၢသီ ခီဖျိလၢထံလုာ်ဘၢတၢ်, အဝဲဒၣ်န့ၣ် ပတဲမၤကန့ၣ် သ့တသ့တသ့ၣ်ညါဘၣ် ကွၢ်လၢတဂၤလၢကစၢ်တၢ်ဆိကမိၣ်နီၤ, ခီမ့ၢ်သ့မးအိၣ်တပှၢ်တဂၤ dinosaur လၢခံလၢပျၢၤန့ၣ် ဘၣ်မတၤဒုလၢ ပှၤစးအ့ဖိ ပှၤဃုသ့ၣ်ညါတၢ်ဖိလၢ ယူရိဘၣ်လၢအမဲရကၤလၢထံကီၢ်တကိးဘ့ၣ်ဒဲး ဃုသ့ၣ်ညါဒီးထုးဖျါထီၣ်ဝဲတဘျီတခါတဘျီတခါ, ဒီးထွ့ထီၣ်က့ၤဝဲအဂီၤန့ၣ် ကလဲၤထံၣ်က့ၤလၢတၢ်ကွၢ်ကီၢ်အလီၢ်, အနီၢ်ကီၢ်ကၢ်ဒ်တထံၣ်ဘၣ်, ထံၣ်က့ၤလၢအဃံလၢဘၣ်တၢ်ထီထီၣ်အီၤသ့ၣ်တဖၣ်န့ၣ်လီၤ. ပှၤအါဂၤဒီး အမူအဒါအိၣ်ဝဲဒၣ်အါမံၤန့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ် ခွံၣ်ဖးဒိၣ်လၢအမၤသးဒ်သိးဂုၢ် လၢအမံၤဝဲဒၣ်လၢ Aucasaurus လၢဘၣ်တၢ်ထံၣ်န့ၢ်အီၤ အဆိကတၢၢ်လၢဟီၣ်ခိၣ်တဘ့ၣ်ညါချၢဃံလၢကီၢ်ကၠီၣ်တဲၣ်ပူၤ ခီဖျိဝဲဒၣ်လၢပှၤကူၣ်ဘၣ်ကူၣ်သ့လၢ ကၠီၣ်တဲၣ်အပှၤန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ကွဲးဒီးတၢ်ယူးယီၣ်ပာ်ကဲတၢ်ဘျုး.